သီတဘျီနီၤ, ကိးဂၤဒဲး သမူသကိး မိၢ်ပၢ်သရၣ်သမါ ကိးဂၤဒဲးနီၤ, တနံၤညါလၢအမ့ၢ်ဝဲဒၣ်လါအီးကထိဘၢၣ် 23 သီ 2023 နီၤ, ပကဟဲတဲလိာ်သးထံဂုၤကီၢ်ဂၤတၢ်ကစီၣ်, တၢ်ဒုးတၢ်ဂ့ၢ်ပိာ်ထွဲ လၢယတဲညီနုၢ်အီၤထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်န့ၣ် original တၢ်ကစီၣ်အလံာ်န့ၣ် လၢယမၤန့ၢ်အီၤန့ၣ် တနီၤယပာ်လီၤဝဲဒၣ်ဖဲတၢ်ဂီၤမူတဘိအံၤဖီလာ်န့ၣ် လဲၤကွၢ်ဝဲဒၣ်သ့နီၤ, comment တၢ်သံကွၢ်မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တၢ်ကစီၣ်အိၣ်ဝဲဒၣ် တဘျုးထံၣ်လၢပက share န့ၢ်လိာ်သး, တဟါညါအံၤ ပိာ်ထွဲထီၣ်အခံလၢ Palestine အံၣ်စရ့လးတၢ်ဒုးမ့ၢ်ဂ့ၤ, Ukraine ဒီး Russia တၢ်ဒုးမ့ၢ်ဂ့ၤ, အဝဲ တစဲးတမှဲးနီၤ, တၢ်ဘၣ်ထွဲဘၣ်ဃးန့ၣ်လီၤ. ဒ်လဲၣ်ဒ်လဲၣ်ဒီး ယကဂုာ်ကျဲးစၢးတဲဒၣ်တဟါညါလၢယသုတကူးနီတထံၣ်တဂ့ၤန့ၣ်လီၤ. ဘၣ်မနုၤဃိလဲၣ် ယမ့ၢ်ကူးန့ၣ် ပကွၢ်တၢ်န့ၣ်စံးတပျံၤဘၣ်, ယၤန့ၣ် ယတဲဒၣ်စံးတပျံၤဘၣ် န့ၣ်လီၤ. အဃိသတးန့ၣ်ဒီး ပကစးထီၣ်တဲန့ၢ်ဆိလိာ်သးဘၣ်ဃးဒီး Palestine ဒီးအံၣ်စရ့လးတၢ်ဒုးန့ၣ်လီၤ. အဝဲ 18 သီလၢအံၣ်စရ့လးဒီး Palestine လၢအဝဲသ့ၣ်အိၣ်န့ၣ် 18 သီလံ, တၢ်ဒုးဆူၣ်မးနီၤ, double attack နီၤ, double invasion, အံၣ်စရ့လးခးလီၤဝဲဒၣ် Palestine ခံစးမ့ၢ်နီၤ မ့ၢ်တဲန့ၣ်, ဒီးမ့မ့ၢ်လၢ Ukraine ဒီး Russia ဒ်န့ၣ် 608 သီလံန့ၣ်လီၤ. အဝဲန့ၣ်န့ၣ် တၢ်မၤအသးဒီးတဝံၤဒံးဘၣ် ခးတပှၢ်လီၤလၢတပၤနာ်က့န့ၣ်နီၤ, ခးလဲၤလူလီၤ. ဘၣ်ဆၣ်န့ၣ်ဒီး ခဲကဲဒီး တၢ်ကစီၣ်ဒီးဟဲတဲဘၣ်န့ၢ်ပှၤအါလၢအဝဲ အံၣ်စရ့လးဒီး Palestine တၢ်ဒုးန့ၣ်လီၤ. 18 သီအံၤန့ၣ် ခံကပၤလဲၣ်န့ၣ် သံဝဲဒၣ်န့ၣ် 5000 လံန့ၣ်လီၤ. 5000 ဘျဲၣ်နါဆါလံနီၤ, တဲဝဲဒၣ်တစှၤန့ၢ်ဒံးဝဲဒၣ်5000 ဘၣ်, ဘၣ်မနုၤဃိလဲၣ် တၢ်သံသ့ၣ်တဖၣ်န့ၣ် အဝဲအါထီၣ်ဝဲဒၣ်ကိးမုၢ်နံၤလီၤမ့ၢ်နီၤ. တၢ်ဒုးတဝံၤန့ၣ် ဒုးတဝံၤဘၣ်တမံၤမးန့ၣ် အဝဲပှၤသံန့ၣ် အါထီၣ်တၢ်တၢ်လီၤမ့ၢ်နီၤ. အဃိသတးန့ၣ်ဒီး ယဲၢ်သံခံကပၤလဲၣ်န့ၣ် အဝဲဒၣ် တစှၤန့ၢ်ဒံးဝဲဒၣ် 5000 ဘၣ်န့ၣ်လီၤ. ဒီးအါန့ၣ်အါဝဲဒၣ်လၢ Palestine လီၤ ဒ်သိးပတဲန့ၣ်နီၤ. အံၣ်စရ့လးန့ၣ် အနီၣ်ဂံၢ်တအါထီၣ်ထဲန့ၣ်ညါဘၣ်နီၤ, ဘၣ်ယၤ1400 ဘျဲၣ်, 1400 ဘျဲၣ်ဟဲန့ၣ်ဖးယံာ်လံ, တၢ်ဘၣ်မနုၤဃိလဲၣ် တၢ်ခဲကဲဒၣ်အဝဲ ဘျီးတံၢ်ဝဲဒၣ်ပှၤကျဲကၠိပှၤ attack တန့ၢ်လၢၤနီၤ, တုၤလၢအဝဲသ့ၣ်ညါလီၤအသးလီၤဒီး ဒီသဒၢအသးလီၤ get ready တထံၣ်ယၤ ဒီသဒၢသးလီၤ တမ့ၢ်ပှၤဝဲန့ၣ်လီၤဖျိလၢၤဘၣ်မ့ၢ်နီၤ. အတၢ်ဘၣ်ဝဲဒၣ်ဖဲနးဖဲတတၢတနံၤန့ၣ် ဘၣ်လီၢ်ခံအဝဲက့ၤယါဝဲဒၣ် Gaza ပူၤန့ၣ် Gaza ပူၤဝဲဒၣ်တလီၤဆီဒီးထီကပိၤဒီး ကျဲတအိၣ်နီတဘိ ကအိၣ်တဘိလၢပီၣ်လဲၣ်ပူၤန့ၣ် ဘၣ်ခွ့လီၤဖီၣ်ထံန့ၣ် ဒ်သိးပတဲန့ၣ်နီၤ. အဃိသတးန့ၣ်ဒီး အဝဲယါဝဲဒၣ်အါယၤဒီး ဒ်သိးပတဲန့ၣ် လၢအပူၤကွံာ်န့ၣ် တနံၤဒီးတနံၤန့ၣ် အံၣ်စရ့လး attack နီၤ အဝဲခးလီၤဝဲဒၣ်လၢကျိဖးဒိၣ်မ့ၢ် ခးလီၤဒၣ်လၢ drone မ့ၢ် ခးဒၣ်လၢကဘီယူၤမ့ၢ်လၢ Gaza အမူကပိာ်လိၤဒီးတၢၤလီၤဝဲဒၣ် မ့ၣ်ပိၢ်ကျိဖးဒိၣ်သ့ၣ်တဖၣ်န့ၣ်န့ၣ် အဝဲ တနံၤတနံၤန့ၣ် တၢ်လီၢ်အတီၤန့ၣ် တဲဝဲဒၣ်အတီၤ100မ့ၢ်နီၤ. ဒီးဒ်သိးဒီပုၢ်ဝဲၢ်ဒ်သိးယတဲန့ၣ် ထံၣ်သမူဂ့ၤ Gaza ဟီၣ်ခိၣ်ဂီၤတဘ့ၣ်န့ၣ် အဝဲယက သးပ့ၤနီၣ်အိးထီၣ်တၢ်ဂီၤမူဒီး ဘၣ်ထွဲဘၣ်ဃးဒီးတနံၤညါအံၤ တၢ်ကစီၣ်န့ၣ်နီၤဝဲ အဝဲ Gaza တဘ့ၣ်န့ၣ် ပူၤဒီးတမ့ၢ်အလဲၢ်ဒီး ဒီပုၢ်ဝဲၢ်သုထံၣ်သမူဂ့ၤနီၤ အထီမး 41 kilometer အဒီၣ်ဃီ 12, 13 kilometer လီၤ. အဃိသတးဒီး တၢ်လီၢ်အတီၤ100န့ၣ် ဖးအါလံနီၤ. ဘၣ်ဆၣ်သနာ်က့န့ၣ် တုၤလၢအံၣ်စရ့လး အဝဲ double attack ဝဲဒၣ် စးထီၣ်ဝဲဒၣ်ဖဲမဟါတနံၤန့ၣ် 17 သီန့ၣ်မ့ၢ်နီၤ ကၠီညါလီၤဝဲတထံၣ်န့ၣ် အဝဲတနံၤညါအံၤနီၤ ကမျၢၢ်စးထီၣ်ဝဲဒၣ်တနံၤညါအံၤန့ၣ် attack လီၤဝဲဒၣ်တၢ်လီၢ်န့ၣ်အတီၤန့ၣ် 320 လၢ Gaza အပူၤန့ၣ် မ့ၢ်320 အဝဲန့ၣ်ဒုးလၢရၤမးရှူဒံးမ့ၢ်နီၤ Gaza တဘ့ၣ်န့ၣ်ပူၤန့ၣ်ဒီး သးပတဲန့ၣ် အဝဲဒၣ်နပှဲၤတသ့ဘၣ် ဘၣ်မနုၤဃိလဲၣ် ဒုၣ်ဒါန့ၣ် အဝဲဘျုးသးလၢထံဖိကီၢ်ဖိအကျါ အဝဲခူၣ်လီၤဝဲဒၣ်တၢ်ပူၤဒီးအလီၢ်ကျဲသ့ၣ်တဖၣ်န့ၣ်လၢ ထံဖိကီၢ်ဖိအဟံၣ်အဃီဖီလာ် ကၠိဘါယွၤအဖီလာ် အုးသ့ၣ်မတၤသ့ၣ်မ့ၢ်နီၤ တၢ်ဆါဟံၣ်အဖီလာ် အဃိန့ၣ် နပှဲၤတသ့ဘၣ်နီၤ နမ့ၢ်သးမၤဝဲဒၣ်ပှၤတဒူၣ်န့ၣ် တုၤလၢအိၣ်ဒၣ် zero န့ၣ် နဘၣ်မၤကဲကဲန့ၣ်လီၤ ဒ်သိးပတဲန့ၣ်မ့ၢ်နီၤ တဲလၢအဂၤန့ၣ် တဲတဘၣ်က့ဘၣ် ယနာ်က့တၢ်ကစီၣ်နာ်က့န့ၣ် တဲဝဲကဲကဲန့ၣ်လီၤ. အဃိန့ၣ်ဒီး အံၣ်စရ့လးနာ်က့တဲဝဲဒၣ်ပှဲၤတသ့ပှဲၤတဘၣ်ဘၣ်နၢ်တပၢၢ်ဘၣ်. ဘၣ်ဆၣ်သနာ်က့န့ၣ် တၢ်လီၢ်လၢသးခးလီၤဝဲဒၣ်အလီၢ်သ့ၣ်တဖၣ်န့ၣ်နီၤ သ့ၣ်ညါဝဲဒၣ်လံတက့လၢ Hamas ဒုၣ်ဒါလၢအထီဒါတဖုန့ၣ် အိၣ်ဝဲဒၣ်ဖဲန့ၣ်အဃိန့ၣ်လီၤ. အိၣ်ဝဲဒၣ်ဖဲန့ၣ်အဃိန့ၣ်ဒီး တၢ်လီၢ်လၢအအိၣ်န့ၣ်တပျံၤဝဲနီတတီၤဘၣ်. အဃိန့ၣ်န့ၣ် ကိးမုၢ်နံၤဒဲးန့ၣ် အံၣ်စရ့လးတဲထံဖိကီၢ်ဖိန့ၣ် ကံၣ်ကံၣ်ကံၣ်နီၤ ဟးထီၣ်ကွံာ် ဟးထီၣ်ကွံာ် တၢ်မုၢ်တၢ်ဆါဟံၣ်နၢ်တပၢၢ်ဘၣ်နီၤ. အဃိန့ၣ်ဒီး ထံဖိကီၢ်ဖိလၢကံၣ်သ့တနီၤဒီးကံၣ် ကံၣ်တသ့ဘၣ်နီၤဒီး အိၣ်ဖဲဖဲန့ၣ် ဒ်သိးပတဲမ့ၢ်နီၤ မ့ၢ်တၢ်ဆါဟံၣ်ပူၤဒုးနကလဲၤကံၣ်ယဲလဲၣ် ဒီးပှၤဆူးပှၤဆါဒီးအီမုၢ်အီစံၣ်ယဲၢ်ဒၢမ့ၢ်ဧါ ဒီးကသံၣ်ထံဒီးအံသၣ်ထံ အိၣ်န့ၣ်တညီဘၣ် နာ်က့ဒီးတညီဘၣ်ဒီးတကံၣ်ဘၣ်ကျါတဘျီလီၤ. ဒ်သိးပတဲန့ၣ် ဒီးခဲကဲအံၤန့ၣ် ပှၤသံန့ၣ် အဝဲဒၣ် ဒ်သိးပတဲန့ၣ်မ့ၢ်နီၤ 70% န့ၣ် မ့ၢ်ဖိသၣ်ဒီး ပှၤသးပှၢ် ဒီး ခဲခဲအံၤန့ၣ် ပှၤလၢအကဲထီၣ်ဝဲဒၣ် displace မ့ၢ်နီၤ ပှၤလၢအကဲထီၣ်ဝဲဒၣ် ဟံၣ်တအိၣ်ဃီတအိၣ်န့ၣ် 40% 40% လၢအဝဲ Gaza ပူၤန့ၣ်လီၤ. Displace ဆိုတော့ displace ဒီးပတဲတ့ၢ်မးလၢဟံၣ်တအိၣ်ဃီတအိၣ်လၢၤဘၣ်န့ၣ် ဟံၣ်ဝၤဂီၤဒီးဘၣ်လဲၤအိၣ်ဖဲလဲၣ်သ့ၣ်ညါလၢၤဘၣ်. ဒီးတၢ်အီၣ်တၢ်အီသ့ၣ်တဖၣ်နာ်က့န့ၣ် တကူတလၢလၢၤဘၣ်နီၤ. တၢ်နးတၢ်ဖှီၣ်သ့ၣ်တဖၣ်န့ၣ် ပတတဲလၢအဂ့ၢ်လၢၤဘၣ်. နးဒိၣ်မးနီၤ, နးဒိၣ်မးအဝဲလၢ Gaza အပူၤန့ၣ် ဒီးဒ်သိးပတဲန့ၣ် တၢ်မၤစၢၤလၢပှၤလဲၤတီၢ်ထီၣ်န့ၢ်ဝဲဒၣ်လၢတၢ်အီၣ်ထံကသံၣ်သ့ၣ်တဖၣ်န့ၣ် အဝဲဒၣ်ကဲဝဲဒၣ်သၢဝီတဝီလံမ့ၢ်နီၤ. သၢဝီတဝီန့ၣ် အဝဲဒၣ်ကတီၤထီၣ်သးလၢကလဲၤဝဲနုာ်ကဒီးဝဲဒၣ် ကးစဲးဘ့ကါမးတကးဘၣ် ကါဒူၣ်န့ၣ် စဲးဘ့ကါတတွဲခံတွဲညါ တွံၢ်တွံၢ်ထီၣ်အသးန့ၣ်နီၤ ဖးထီကံကါဒူၣ်န့ၣ် အဝဲအခိၣ် 20 ခဲကဲန့ၣ် ကတီၤထီၣ်သးလၢကလဲၤဝဲနုာ်လီၤကဒီး ဆှၢဃီၤန့ၢ်ဝဲဒၣ်ထံတၢ်အီၣ်တၢ်အီတၢ်အီၣ်ဃ့ ဒီးကသံၣ်ကသီသ့ၣ်တဖၣ်န့ၣ်လၢ Gaza အပူၤန့ၣ်လီၤ. ဒီးမ့မ့ၢ်ဘၣ်ဃးလၢပတဲန့ၢ်မး battery ကါသိ သ့ၣ်တဖၣ်န့ၣ်န့ၣ် တီနုာ်ပှၤတအဲၣ်ဘၣ်နီၤ ဘၣ်မနုၤအဃိလဲၣ် အံၣ်စရ့လးတဟ့ၣ်ဝဲအခွဲးဘၣ် လၢအမ့ၢ်လဲၤကွဲနုာ်တၢ်တရၢန့ၣ် မ့ၢ်လဲၤတီနုာ်တၢ်တရၢန့ၣ် ဘၣ်ယိၣ်လၢကလဲၤတုၤဝဲဒၣ်လၢဒုၣ်ဒါအစုပူၤ ဒီးဒုၣ်ဒါန့ၣ် ကသူဝဲဒၣ်လၢ တၢ်ဒုးတၢ်ယၤဒီး ကိၣ်အၢကိၣ်သီတၢ်အဂီၢ်မ့ၢ်နီၤ အဃိသတးန့ၣ်ဒီး ဘၣ်မနုၤအဃိလဲၣ် နကခးကျိမ့ၢ်ဂ့ၤ နကမၤတၢ်တခါမ့မ့ၢ်ခဲကဲ technology န့ၣ် အလိၣ် battery အလိၣ်မ့ၣ်အူဖးဆါ နကနိစဲး နကဆးတၢ်ဂ့ၢ်မနုၤမတၤန့ၣ်မ့ၢ်နီၤ အလိၣ်အဃိသတးန့ၣ် အဝဲအံၣ်စရ့လးတပျဲဝဲဘၣ် ဒီးပတဲန့ၣ် အဝဲန့ၣ်န့ၣ် တၢ်မၤအသး ဒီးဒ်လဲၣ်ဒ်လဲၣ်တစဲးတမှဲးဖိနီၤ positive ဒုး ဟဲအါဘၣ်န့ၣ်က့ ဟဲဂီၤတစဲးဖိလၢနုာ်လီၤဒံးတနီၤဒံး ဘၣ်ဆၣ်သနာ်က့န့ၣ် တခီဒီးတခီလၢအလဲၤလီၤန့ၣ် အတယၢၢ်ဘၣ် ဒီပုၢ်ဝဲၢ် အတယၢၢ်ဘၣ် ပှၤကညီခံကွဲၢ်ဘျဲၣ်နီၤ အသံန့ၣ် အသံန့ၣ် တကလီၢ်တအိၣ်ဒံးဘၣ်အဃိဒၣ်န့ၣ် အိၣ်ဒံးတၢ်တၢ်ပှဲၤန့ၣ်လီၤ ဒီးဘၣ်ဒိဘၣ်ထံးသ့ၣ်မတၤသ့ၣ်န့ၣ် အဃိန့ၣ် လိၣ်ဝဲဒၣ်အါမးန့ၣ်လီၤ. အဝဲန့ၣ်န့ၣ် တၢ်မၤအသး ဒီးအန့ၣ်မးန့ၣ် တနုာ်လီၤဝဲဒၣ်လၢဟီၣ်ခိၣ်မဲာ်ဖံးခိၣ်ဒံးဘၣ်နီၤ အဝဲန့ၣ်မးန့ၣ် အံၣ်စရ့လးမးတဝီနုာ်ဝဲဒၣ်လၢဟီၣ်ခိၣ်မဲာ်ဖံးခိၣ်ဒံးဘၣ် တၢ်မၤအသးန့ၣ်လီၤ. တၢ်ဂီၤဂၤဟဲဖျါထီၣ်ဘၣ်မဲာ်လီၤ အဝဲအံၤတနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ West Bank နီၤ ဒီပုၢ်ဝဲၢ်နီၤ လၢ West Bank အပူၤစ့ၢ်ကီးန့ၣ် ကၠိဘါယွၤလၢအကိးဝဲဒၣ်လၢတၢ်လီၢ်လၢ Jenin ခံဖျၢၣ်လၢကိးဒၣ်သူကၠိဘါယွၤန့ၣ် ခးလီၤကဒီးဝဲဒၣ်ဟးဂီၤကဒီးဝဲဒၣ်ဒီဒူၣ်ဒီထၢန့ၣ်လီၤ. ဒ်သိးပတဲန့ၣ် ဘၣ်မနုၤဃိလၢခးဝဲလဲၣ် သ့ၣ်ညါဝဲဒၣ် ဒုၣ်ဒါအိၣ်ဝဲဒၣ်ဖဲတၢ်ဖီလာ် ဒုၣ်ဒါအိၣ်ဝဲဒၣ်တၢ်ကပိာ်တၢ်ကပၤတၢ်ပူၤအဃိဒီး ဘၣ်ခးဝဲဒၣ်န့ၣ်လီၤ. အဝဲန့ၣ်တၢ်မၤအသး ဒီးဒ်န့ၣ်အသိးနီၤ လၢ Hezbollah ဒီပုၢ်ဝဲၢ်လၢ Lebanon တခီဘၣ် တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးတၢ်ကစီၣ်ပာ်ဖျါဝဲဒၣ်လၢ Hezbollah နီၤ ပှၤဖီၣ်တၢ်စုတၢ်ဝဲၤတဖုလၢပတဲဒီး Hezbollah အိၣ်ဝဲဒၣ်လၢ Lebanon န့ၣ် ဂုာ်ကျဲးစၢးခးဃီၤဝဲဒၣ်ကျိဖးဒိၣ်လဲၤလိာ်လီၤ ဒီပုၢ်ဝဲၢ် ဒ်သိးပတဲန့ၣ်နီၤ အံၣ်စရ့လးန့ၣ် အိၣ်ဒီးတၢ်စုကဝဲၤလၢအဂ့ၤ အဂ့ၤမ့ၢ်နီၤ အမ့ၢ်နီၢ်အသးန့ၣ် နခးတဘၣ်ကကြီဘၣ် နခးမ့ၢ်ဘၣ်န့ၣ် မ့ၢ်လၢအသးသပ့ၤဘၣ်သးလီၤ. ဒီးဆီလီၤဝဲဒၣ် air defense သ့ၣ်တဖၣ်န့ၣ်ဒီး နခးကျိဖးဒိၣ်သ့ၣ်တလီၤတဲာ်ညီညီဘၣ်ဒီး နကခးထီၣ်အခါဖျဲၣ်န့ၣ် ပှၤသ့ၣ်ညါဆိလၢပှၤမၤဟးဂီၤဆိလီၤမ့ၢ်နီၤ ဒီးဖဲန့ၣ် အဝဲဒၣ် Hezbollah လၢ Lebanon တခီဘၣ်န့ၣ် ဂုာ်ကျဲးစၢးခးဃီၤဝဲဒၣ်ကျိဖးဒိၣ်လဲၤလိာ်လီၤ. ဘၣ်ဆၣ်သနာ်က့ဒီး အဝဲဒၣ်အံၣ်စရ့လးသ့ၣ်ညါဆိဒီး ဆှၢဃီၤဝဲဒၣ်အကဘီယူၤ လဲၤခးဟးဂီၤဝဲဒၣ် ဆီလီၤဝဲဒၣ်ကျိဖးဒိၣ်အလီၢ်ကျဲသ့ၣ်တဖၣ်န့ၣ် န့ၣ်မ့ၢ်နီၤ ဒီးခးဂီၤဝဲဒၣ်အဃိန့ၣ်ဒီး တၢ်ခးဟးဂီၤတတုၤဘၣ်မ့ၢ်နီၤ တၢ်ဟးခးဂီၤတန့ၢ်ဘၣ်န့ၣ်လီၤ. ဒီးအံၣ်စရ့လးလဲၤခးလီၤဝဲဒၣ် Hezbollah လၢအဝဲဒၣ်အိၣ်ဝဲဒၣ်ဖဲကီၢ်ဆၢဖဲအံၣ်စရ့လးကလံၤစိးဖဲအဝဲခးလီၤညီနုၢ်တၢ် လၢအံၣ်စရ့လးအကီၢ်ပူၤန့ၣ်မ့ၢ်နီၤ ဖဲ Lebanon ကီၢ်ဆၢန့ၣ် အဝဲန့ၣ် အံၣ်စရ့လးဘၣ်ဆှၢဃီၤဝဲဒၣ်ကဘီယူၤဒီးခးဃီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးနီၤ အဝဲဒၣ်အံၣ်စရ့လးတဲပလီၢ်ဝဲဒၣ် Hezbollah န့ၣ် နတဘၣ်ထွဲဘၣ်ဃးဝဲဒၣ်ဒီးတၢ်ဒုးတၢ်ယၤတခါအံၤဘၣ်. နတဘၣ်ထွဲဘၣ်ဃးဒီးတၢ်ဒုးတၢ်ယၤတခါဘၣ်. တၢ်ဒုးတၢ်ယၤခဲကဲန့ၣ် အဝဲစးထီၣ်အသးန့ၣ်လၢ Hamas ဒီးအံၣ်စရ့လးခံဖုလီၤ. ဒီးဒ်သိးပတဲန့ၣ် မ့မ့ၢ်လၢအသိၣ်အမှံၤအတမူအတကိးဒီးအဖှဲးစ့အိၣ်ဒီဒူၣ်မးတၢ်တခါန့ၣ် နာ်က့ဒီးတမ့ၢ်ဝဲဒၣ်တၢ် attack တၢ်ဒုးလိာ်သးလိၤလိၤဘၣ်. ခဲကဲတၢ်ဒုးသးလိၤလိၤန့ၣ် အိၣ်ဝဲဒၣ် Hamas ဒီးအံၣ်စရ့လးခံဖုလီၤ. အဃိန့ၣ် ပှၤခံဖုန့ၣ် အဝဲအတၢ်ဂ့ၢ်ကီန့ၣ် ကစၢ်ဘၣ်ဘှါဝဲ လၢန့ၣ်ဒုးန့ၣ်ကမၤအံၣ်စရ့လးလၢအပျး အဝဲဒၣ်လၢအံၣ်စရ့လးန့ၣ် တဲဝဲဒၣ်ကမၤဝဲဒၣ် Hamas လၢအိၣ်တ့ၢ် zero လီၤနီၤ. အဃိသတးန့ၣ်ဒီး အဝဲန့ၣ်န့ၣ် တဘၣ်ဃးဝဲဒၣ်ဒီးပှၤနီတဖုနီတဂၤဘၣ်. ဒီးဟ့ၣ်ပလီၢ်စ့ၢ်ကီးဝဲဒၣ် Hezbollah န့ၣ်လၢ တၢ်ဒုးတၢ်ယၤတခါန့ၣ် မ်နသုတဟဲဝဲနဆှၢတဂ့ၤ. သ့ၣ်ညါ Iran အိၣ်ဒီးနလီၢ်ခံ သ့ၣ်ညါ နဟဲဝဲဒၣ်လၢ Iran ခၢၣ်စး သ့ၣ်ညါနစုကဝဲၤသ့ၣ်တဖၣ်နဟဲဝဲဒၣ်လၢ Iran အဃိသတးန့ၣ်ဒီး တလိၣ်နဟဲနုာ်လီၤမၤဆိနသးဘၣ် တချုးလၢအဝဲဒၣ် တၢ်ကမၤဖးဒိၣ်နၤဘၣ်မ့ၢ်နီၤ. အံၣ်စရ့လးတဲဝဲဒၣ်ကဲန့ၣ် တၢ်ဒုးတမ့ၢ်လၢသးဒုးဒီးနၤဘၣ် သးဒုးဒီး Hamas ခဲခဲအံၤန့ၣ် အဃိန့ၣ် နဲနအိၣ်မၤမတၤလဲၣ်လၢန့ၣ်န့ၣ်နီၤ နဟဲမိၣ်သးဟဲခးလီၤတၢ် မိၣ်သးဟဲဒုးလီၤတၢ် ဟဲဆှၢလီၤဒီးပှၤသ့ၣ်တဖၣ်န့ၣ် ဟဲဆဲးတိဆဲးခွဲးဒၣ် ဟဲစံၣ်လီၤ ဘၣ်ဆၣ်သနာ်က့ အံၣ်စရ့လးယါဘျ့နီၤ အဝဲတချုးဝဲဒၣ်အံၣ်စရ့လးအခံဘၣ်နီၤ အဝဲန့ၣ်တၢ်မၤသး ဒီးဒ်န့ၣ်အသိးနီၤ ခီဖျိသးလၢတၢ်ဒုးခဲခဲန့ၣ် နၤတဲဆီၣ်ယၤတဲဆီၣ် နၤတဲပျံၤယၤတဲပျံၤလၢပတဲတ့ၢ်မး Iran တဲဟ့ၣ်ပလီၢ်ဝဲဒၣ်အံၣ်စရ့လး Iran ဟ့ၣ်ပလီၢ်ဝဲဒၣ်အမဲရကၤ အဃိသတးန့ၣ်နီၤ အဝဲဒၣ် ဒုးအိၣ်ထီၣ်ဝဲဒၣ်အမဲရကၤန့ၣ်လၢ ကဘၣ်ဆှၢလီၤအါထီၣ်ဝဲဒၣ်အပှၤလၢ တၢ်လီၢ်လၢ Middle East လၢအသိၣ်မှံၤထံကီၢ်အိၣ်သ့ၣ်တဖၣ် ဆူမဲာ်ညါတၢ်အိၣ်သးမ့ၢ်အိၣ်ထီၣ်ဝဲဒၣ်လၢကရီကဒး အဝဲဒၣ်လၢအဝဲလၢတၢ်တပာ်သးအပူၤဒီး ဒုၣ်ဒါမ့ၢ် attack ဝဲဒၣ်သ့ၣ်တဖၣ်န့ၣ်နီၤ အလီၢ်အိၣ်ဝဲဒၣ်လၢကဘၣ်ဆှၢလီၤဝဲဒၣ်အပှၤ သ့ၣ်တဖၣ်န့ၣ်လၢ Middle East အါထီၣ်ဒီးစုကဝဲၤသ့ၣ်တဖၣ်န့ၣ်လီၤ. ဒီးဖဲမကအုန့ၣ် ဒီပုၢ်ဝဲၢ်သုမ့ၢ်ထံၣ်ဝဲဒၣ်တၢ်ဂီၤမူတခါနီၤ အဝဲပျးဝဲဒၣ်တစဲးဖိဖဲအံၤန့ၣ် ပကတဲန့ၢ်လိာ်သးတစဲး အဝဲအံၤန့ၣ် တၢ်ဂီၤမူတခါအံၤန့ၣ် ကကဲဝဲဒၣ်လၢ အံၣ်စရ့လးကတီၤဃာ်သးလၢကနုာ်လီၤ Gaza မ့ၢ်နီၤ လၢတခါန့ၣ် အပျးဝဲဒၣ်ဒိတစဲးဖိ Iran မ့ၢ်နီၤ တဲဝဲဒၣ် Iran န့ၣ် ဒ်သိးပသ့ၣ်ညါလီၤနီၤ ကယဲၢ်မ့ၢ်ပှၤဖီၣ်တၢ်စုတၢ်ကဝဲၤတဖုလၢ်လၢ် ပကိး Hezbollah မ့ၢ် Islamic Jihad မ့ၢ် Hamas မ့ၢ်မနုၤမတၤ အိၣ်ဒီဒူၣ်ဒီထၢနီၤ သ့ၣ်တဖၣ်လၢအထီဒါဝဲဒၣ်အံၣ်စရ့လးန့ၣ် ဘၣ်တၢ် support အီၤဒီးဘၣ်တၢ်မၤစၢၤလၢ Iran ဒီး Iran န့ၣ်နီၤ တဲဝဲဒၣ်ဆှၢဃီၤဝဲဒၣ်အယဲၢ်အကျိဖးဒိၣ်ခံခါမ့ၢ်နီၤ ကိးဝဲဒၣ်အမံၤလၢ Fateh ဖါတ့313 တၢ်လၢဖါတ့313န့ၣ်ဒီး ပတဲတ့ၢ်မးလၢကျိဖးဒိၣ်သၢန missile တၢ်မၤ missile တရၢန့ၣ် တမ့ၢ်လၢပှၤတီထီၣ်လၢကဘီယူၤခိၣ်ဒီးပှၤလဲၤခးလီၤတမ့ၢ်ဘၣ်, ပှၤဘၣ်ခးထီၣ်ဝဲလၢဟီၣ်ခိၣ်လိၤဒီးခးဃီၤကဲန့ၣ်လီၤမ့ၢ်နီၤ, ဒီးအကိးဝဲဒၣ်အဖါတ့တခါန့ၣ်န့ၣ် ခးတၢ်နံၣ်တုၤလၢကံလိ500, ဖးယံၤညါနီၤ ကံလိ500 ဒုးတၢ် နအိၣ်ဖဲ Iran ခးဃီ အံၣ်စရ့လးဘျဲခးဝဲလဲၣ် အဝဲန့ၣ် 500ကံလိမ့ၣ်မ့ၢ်နီၤ လဲၤခးဝဲဒၣ်တုၤလၢလၢနညါန့ၣ်လီၤ. ဒီးအဝဲအန့ၣ်တကလုာ်နီၤ ပတဲန့ၣ်လီၤသးတစဲးတမှဲး, ပတဲအါန့ၢ်တဘ့ၣ်နၢ်ပၢၢ်ဘၣ်ကျိဖးဒိၣ်ကျဲ, ဒီးခံမံၤတမံၤန့ၣ် အဝဲဒၣ်မ့ၢ်ဝဲဒၣ်တၢ်တခါအံၤကိးဝဲဒၣ်လၢ Qaem 1 နီၤ Qaem 1 တခါအံၤစ့ၢ်ကီး တဝဲဒၣ်မ့ၢ်ဝဲဒၣ်ကျိဖးဒိၣ်, ဒီးပတဲန့ၣ် ခးထီၣ်လၢ ဟီၣ်ခိၣ်လိၤဒီးခးထီၣ်ဝဲဒၣ်တၢ်တခါအံၤန့ၣ် အခးတၢ်ယံၤဒိၣ်ထီၣ်ကဒီး, ခးဝဲဒၣ်န့ၣ် အဝဲ အခးတၢ်ယံၤန့ၣ် န့ၢ်ဝဲဒၣ်တုၤလၢကံလိ700ဆူ800န့ၣ်လီၤ. အကွဲးဝဲဒၣ်လၢ Qaem 1 တခါအံၤခံခါတခါအံၤမ့ၢ်နီၤ, အဝဲန့ၣ်လၢ တဲဝဲဒၣ်ဆှၢလီၤန့ၢ်ဝဲဒၣ် အဝဲဒၣ် support ဒီးဟ့ၣ်လီၤဝဲဒၣ် ပှၤဖီၣ်တၢ်စုဒၣ်ဝဲသ့ၣ်တဖၣ်န့ၣ်မ့ၢ် မ့ၢ်တဲ get ready လီၤမ့ၢ်နီၤ, get ready သ့ၣ်တဖၣ်န့ၣ် ဖီခိၣ်ဒီးအံၣ်စရ့လးနာ်က့ အမဲရကၤနာ်က့န့ၣ် ဒ်န့ၣ်အသိးနီၤ, ဒ်သိးပတဲန့ၣ် ပသ့ၣ်ညါလၢ Middle East န့ၣ် အဝဲဒၣ်အံၣ်စရ့လးအသုးလၢအိၣ်ပာ်ဝဲဒၣ်တၢ်လီၢ်တဘျုးတီၤ အသုးလီၢ်ကျဲန့ၣ် ဒ်သိးလၢအဝဲ Saudi Arabia န့ၣ် အဝဲအမဲရကၤသုးလၢအိၣ်ပာ်ဖဲန့ၣ် အဂၤ3000ဂၤနီၤ ဒီးစုကဝဲၤလီၢ်ကျဲသ့ၣ်တဖၣ်န့ၣ်မ့ၢ်နီၤ တၢ်သုးမ့ၢ်အိၣ်လီၤဒီးတၢ်စုကဝဲၤအိၣ်လီၤမ့ၢ်နီၤ ဒီးမ့မ့ၢ်လၢ Iraq နီၤ တမ့ၢ်လၢ Iran ဘၣ် လၢ Iraq န့ၣ်နီၤ 2500ဂၤ အမဲရကၤသုးလၢအိၣ်ပာ်ဖဲန့ၣ် ဒီးလၢ Syria န့ၣ် 900ဂၤ န့ၣ်လီၤ. ဒီးလၢအဂၤစဲးပြဲးစဲးပြဲးအိၣ်ဒံး နာ်က့ဒီး အတၢ်တအါဘၣ် အမဲရကၤတဲဝဲလၢကဘၣ်ဆှၢလီၤအါထီၣ်သုး ဒီးကဘၣ်ဆှၢအါထီၣ်ဝဲဒၣ်တၢ်စုတၢ်ကဝဲၤ အဝဲဒၣ် air defense မ့ၢ်ဂ့ၤ ဒီးလၢအဂုၤအဂၤမ့ၢ်န့ၣ်လီၤ. ဒီးအဝဲ တၢ်ဂီၤတဘ့ၣ်အံၤဒ်ဖျါတရှဲဘၣ် နာ်က့ယကဟဲရှဲန့ၢ်ဝဲဒၣ် သုလၢတၢ်ဂီၤတဘ့ၣ်နီၤ ခဲခဲန့ၣ် အဝဲဒၣ်အမဲရကၤန့ၣ်နီၤ ကဆှၢလီၤတမ့ၢ်ဘၣ် ဆှၢလီၤဝဲလံမ့ၢ်တဲန့ၣ်နီၤ ဘၣ်ဃးဝဲဒၣ်ဒီး လဲၤအိၣ်ဖဲလဲၣ် တၢ်ဆၢကတီၢ်စဲးဖိ ယကဃုတၢ်ဂီၤတဘ့ၣ် ယကတီၤဃာ်တၢ်ဂီၤဒ်တဘျုးဘ့ၣ်ညါနာ်က့ တၢ်တဘ့ၣ်တပာ်ဒီး အိၣ်ဖဲလဲၣ် ယ computer တဘ့ၣ်အပူၤန့ၣ် အိၣ်ထဲ စိာ်ပာ်ကွၢ်မးတယၤတဘၣ်လၢၤဘၣ် အဝဲအံၤနီၤ ပတဲတၢ်ကစီၣ်အဃိဒီး ပတဲတၢ်ကစီၣ်ဒီး ပဘၣ်ရှဲန့ၢ်ပှၤတၢ်ကစီၣ်လၢအဝဲ အမိၢ်လံၤမိၢ်ပှၢ်မ့ၢ်နီၤ တၢ်တခါအံၤန့ၣ် ဒီပုၢ်ဝဲၢ်နီၤ အဝဲ ပကိးဝဲဒၣ်လၢ Terminal High Altitude Air Defense မ့ၢ်နီၤ Area Defense န့ၣ် ကျိဒီသဒၢလီၤ ကျိဖးဒိၣ်မ့ၢ်ဟဲဃီၤဖဲလဲၣ်ဖဲလဲၣ်ဖဲလဲၣ်န့ၣ် နာ်က့အိၣ်ဒီးအမျိုးအစားတမ့ၢ် တၢ်တခါကိးဝဲဒၣ်မံၤလၢ THAAD နီၤ တၢ်လၢ THAAD တကလုာ်န့ၣ် အမဲရကၤန့ၣ် အလဲၤဟ့ၣ် အလဲၤဆီလီၤပာ်ဝဲဒၣ်လၢဖုၣ်ခီၣ်ကီၢ်န့ၣ်အိၣ်က့ၤ လၢ Philippines န့ၣ်အိၣ်က့ၤတၢ်တခါအံၤ THAAD တခါအံၤနီၤ ဒီးလၢတခါန့ၣ် ပကိးဝဲဒၣ် Patriot Missile Defense နီၤ အဝဲဒၣ် ကျိဖးဒိၣ်ဟဲယိလၢမူပူၤလီၤစ့ၢ်ကီးလီၤနီၤ တၢ်ခံကလုာ်အံၤ ဒီးမ့မ့ၢ်လၢ Patriot Missile တကလုာ်ဟီဒုန့ၣ် Ukraine သူဝဲဖးယံာ်လံ Ukraine သူဝဲဃဲးဃဲးလံ တၢ်တခါအံၤဟီဒုန့ၣ် THAAD တခါန့ၣ် ဘၣ်ယတနၢ်ဟူတၢ်ကစီၣ်ပူၤနီတဘျီဒံးဘၣ်လၢ အမဲရကၤဟ့ၣ်လီၤဝဲဒၣ် Ukraine နီတဘျီဒံးဘၣ် ဘၣ်ဆၣ်သနာ်က့န့ၣ်နီၤ အမဲရကၤန့ၣ် ဒ်သိးပတဲန့ၣ် လၢမုၢ်ထီၣ်တခီပၤန့ၣ် ဒ်သိးလၢ ဖုၣ်ခီၣ်ကီၢ်မ့ၢ်ဂ့ၤဒီးလၢ Philippines မ့ၢ်ဂ့ၤန့ၣ် THAAD တခါန့ၣ် တၢ်အိၣ်ပာ် လၢအဝဲသုးလဲၤအိၣ်တၢ်လီၢ်န့ၣ် ခဲခဲအံၤဒုန့ၣ် အဝဲကလဲၤဆှၢလီၤဝဲဒၣ်တၢ်ခံခါအံၤ လၢအဝဲဒၣ် Middle East လၢအသုးအိၣ်ပာ်တၢ်လီၢ် အသုးအလီၢ်ကျဲအိၣ်ပာ်တၢ်လီၢ်န့ၣ်လီၤ. ဒီးလၢအဂုၤအဂၤစ့ၢ်ကီးပာ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပနၢ်ဟူဘၣ်တၢ်ကစီၣ်ပာ်ဖျါန့ၢ်ပှၤ ဒီးအဝဲန့ၣ်န့ၣ် အလီၢ်အိၣ်ဒိၣ်မး ဘၣ်မနုၤဃိလဲၣ် နတဲပျံၤယၤတဲပျံၤလိာ်သးအဃိန့ၣ် တဂၤဂၤလၢဘၣ်ကတီၤသးလီၤ မ့ၢ်စးထီၣ်ဆိတဂၤဒီးဝံၤလီၤ အကကန့ၣ်မ့ၢ်နီၤ. ဒီး Iran နာ်က့ဒီး တဲပလီၢ်စ့ၢ်ကီးဝဲဒၣ်အံၣ်စရ့လးန့ၣ်လၢ န genocide နီၤ ဒီပုၢ်ဝဲၢ်န့ၣ် မ့ၢ်က့ၤကွၢ်က့ၤဝဲဒၣ် Gaza တၢ်မၤသးက့ၤ ဒ်သိးပတဲန့ၣ် ပှၤနွံဆံမျးကယၤထံဖိကီၢ်ဖိသံန့ၣ် တၢ်န့ၣ်အတလီၤဆီဒီး genocide ဘၣ်နီၤ ယတဲယသုကနၣ်မုာ်တမုာ်သ့ၣ်ညါဘၣ် တၢ်ကစီၣ်တဲဝဲကကန့ၣ်လီၤမ့ၢ်နီၤ အဝဲဒၣ်န့ၣ် တလီၤဆီဒီးအဝဲခိၣ်န့ၣ် Iran နာ်က့တဲဝဲဒၣ်လၢ အံၣ်စရ့လးတၢ်မၤတခါအံၤန့ၣ် တလီၤဆီဒီးအဝဲဒၣ် genocide ဝဲဒၣ်ပှၤ Palestine ဖိအိၣ်ဝဲဒၣ်လၢ Gaza ဘၣ် အဃိန့ၣ် နမ့ၢ်တပတုာ်ဝဲဒၣ်နတၢ်ဟူးတၢ်ဂဲၤတခါဘၣ်အံၤန့ၣ်နီၤ နမ့ၢ်တပတုာ်ဝဲဒၣ်နတၢ်ဟူးတၢ်ဂဲၤတခါအံၤဘၣ်န့ၣ် အဝဲန့ၣ် နကီၢ်ဒီးကတရူးသးဒ်သိးပတဲဟီၣ်ခိၣ်ဟူးတဲမးမးန့ၣ်မ့ၢ်နီၤ ကမၤဝဲဒၣ် လၢအပျဲစ့ၢ်ကီးန့ၣ်လီၤ တဲဝဲဒၣ်ကန့ၣ် ဒ်သိးပတဲန့ၣ် တမ့ၢ်လၢ Iran န့ၣ် ကနုာ်လီၤဝဲဒၣ်လိၤလိၤဘၣ် Iran န့ၣ် အကီၢ်န့ၣ်အိၣ်လၢအဝဲဒၣ်ဒီပုၢ်ဝဲၢ် Iran အကီၢ်န့ၣ် အတဘူးဝဲဒၣ်အံၣ်စရ့လးဘၣ်နီၤ တချုးလၢအဝဲကဟဲ အမ့ၢ်အဲၣ်ဒိးဟဲခးဝဲဒၣ်အံၣ်စရ့လးန့ၣ် အကဘၣ်ဟဲခီဖျိဝဲဒၣ်ကီၢ်တဘျုးဘ့ၣ် Syria, Saudi, Jordan နီၤ Iraq နီၤ အဃိသတးန့ၣ်ဒီးအဝဲန့ၣ် အကဟဲလၢအကစၢ်န့ၣ်တညီဘၣ် အဃိသတးန့ၣ် အဝဲ support ဝဲဒၣ်အခၢၣ်စး ပှၤဖီၣ်တၢ်စုတၢ်ဝဲၤလၢထီဒါဝဲဒၣ်အံၣ်စရ့လး အအိၣ်ဘူးဝဲဒၣ်ဖဲအံၣ်စရ့လးကီၢ်ကပိာ်ကပၤ ဒ်သိးပတဲမ့ၢ် အဝဲဒၣ် လၢ Syria န့ၣ်တနီၤ ဘီဒုလၢအဝဲဒၣ် Lebanon တနီၤ မ့ၢ်ဧါ အဃိသတးန့ၣ်ဒီး လၢ Yemen တနီၤ အဝဲ ကယဲၢ်မ့ၢ်စုကဝဲၤဖဲလဲၣ်တဖုလဲၣ်လၢအဝဲ အမ့ၢ်ဂဲၤဆၢထၢၣ်ဒီးထီဒါဝဲဒၣ်အံၣ်စရ့လးန့ၣ် အဝဲဒၣ် Iran တ support ဘၣ်ဒီးတအိၣ်နီတဖုဘၣ်နီၤ support ဝဲလဲၤလူလီၤနီၤ တက့ဒီးစုကဝဲၤန့ၣ်နီၤ အါပ့ၤဝဲဂ့ၤမး အဝဲန့ၣ်တၢ်မၤအသးနီၤ ဒီးလၢခဲခဲအံၤန့ၣ် ပကတဲဝဲဒၣ်ဘၣ်ဃးဒီးလၢ တၢ်ဂီၤတခါအံၤ အဝဲဖျါတရှဲဘၣ် အဖျါတဝးလီၤနီၤ အဖျါတဝးသ့ၣ်တဖၣ်န့ၣ်မ့ၢ်ကွၢ်ဝဲဒၣ်တၢ်ဂီၤတဘ့ၣ်အံၤလၢဟဲဖျါထီၣ်ဖဲမ့ၢ်နီၤ ဒီးခဲခဲအံၤလၢတနံၤညါအံၤလီၤလီၤဆဲးန့ၣ် လၢတၢ်ကစီၣ်လၢဟဲလၢ အဲကလံးတခီပၤနီၤ လၢ Guardian တခီပၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲအံၤ ကွၢ်ဝဲဒၣ်နီၣ်ဂံၢ်နီၣ်ဒွးဖဲအံၤစဲးဖိ ယကအိးဒိၣ်ထီၣ်က့ၤ အအိၣ်လၢယိၤကျိာ်မ့ၢ်နီၤ အဝဲန့ၣ် လၢပၤန့ၣ် အံၣ်စရ့လး လၢပၤန့ၣ် Palestine မ့ၢ်နီၤ Hamas တမ့ၢ် Palestine ဘၣ် အကဲဒၣ် အဝဲဒၣ်ပှၤဖီၣ်တၢ်စုတၢ်ဝဲၤလၢကျိ Hamas ဒီးအိၣ်ဝဲဒၣ်ဖဲအံၤနီၤ နီၣ်ဂံၢ်တၢန့ၣ် ပကကွၢ်ဝဲဒၣ်ခဲခဲအံၤန့ၣ် တမ့ၢ်ဝဲဒၣ်ထဲလၢ အံၣ်စရ့လးအသုးလၢလဲၤအိၣ်ခိးတၢ်ဖဲ Gaza ခိၣ်ထီးလၢကလဲၤ enter ဝဲဒၣ် Gaza တမ့ၢ်ဘၣ် ခဲခဲတၢ်ထိၣ်သတြီၤဝဲဒၣ်မ့ၢ်နီၤ တၢ်ထိၣ်သတြီၤဝဲဒၣ်လၢခဲခဲန့ၣ် ဘၣ်မနုၤဃိလၢအံၣ်စရ့လးန့ၣ် အသုးဟဲက့ၤခိၣ်ခံကဒါဒီဒူၣ်လံမ့ၢ်နီၤ လၢအပူၤကွံာ်န့ၣ်န့ၣ် အသုးလၢအိၣ်ကတီၤသးတၢ်လီၢ်ခံန့ၣ် တအိၣ်ပသံးထဲထဲဘၣ် ဘၣ်မနုၤဃိလဲၣ်နီၤ တၢ်တၢ်ဒုးတအိၣ်ဘၣ်မ့ၢ်နီၤ ပှၤလၢကဲသုးန့ၢ်ပှဲၤဒီးဟးဘၣ်သးလဲၤဖဲလဲၣ်လဲၤဖဲလဲၣ်လဲၤမ့ၢ်ဧါ ခဲခဲန့ၣ် အဝဲဒၣ်လဲၤဖဲလဲၣ်လဲၤဖဲလဲၣ်န့ၣ် တၢ်ကိးက့ၤအီၤန့ၣ် ဟဲက့ၤလၢကၠီလီၤနီၤ တကအုကစွါတဂ့ၢ်လိာ်တၢ်နီတဂၤ မုၢ်မုၢ်ခွါခွါ တၢ်လၢအံၣ်စရ့လးန့ၣ် ကဘၣ်ကဲဝဲဒၣ်သုးမုၢ်မုၢ်ခွါကိးဂၤဒဲး ဒ်သိးလၢယတဲလၢပူၤကွံာ် သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ ပိာ်မုၣ်န့ၣ် အိၣ်ဖျဲၣ်လီၤပူၤနံၣ်မ့ၢ်ပှဲၤန့ၣ် ဘၣ်ကဲဝဲဒၣ်ခံနံၣ် ပိာ်ခွါန့ၣ်သၢနံၣ် အန့ၣ်ဘျီန့ၣ် ကွၢ်လၢနအဲၣ်ဒိးလဲၤလဲၤ နလဲၤလဲၤဘၣ်ဆၣ်သနာ်က့န့ၣ် တတုၤလၢနနံၣ် 40 ဘျဲၣ်ဘၣ်န့ၣ်န့ၣ် တၢ်မ့ၢ်ကိးက့ၤနၤခါဖဲလဲၣ်န့ၣ် ဘၣ်ဟဲက့ၤအဃိန့ၣ် အိၣ်ဝဲဒၣ်ဒီး အဃိန့ၣ် ဒီပုၢ်ဝဲၢ်ဒ်သိးယတဲန့ၣ် တၢ်လၢအံၣ်စရ့လးကီၢ်န့ၣ် ပိာ်မုၣ်ပိာ်ခွါသးပှၢ်ခးကျိသ့ကိးဂၤဒဲးလီၤ တၢ်လဲၤခီဖျိကိးဂၤဒဲးလီၤမ့ၢ်နီၤ ဒီးခဲခဲအံၤဒီး အဝဲကီၢ်ခိၣ်အနီၤန့ၣ် ပျးကျိ free လၢကတီၤသး လၢ ဟံၣ်တဂၤဟံၣ်တဂၤဟံၣ်မ့ၢ်နီၤ အဝဲန့ၣ် ဒီးခဲခဲအံၤန့ၣ် ဒီးခီဖျိလၢအံၣ်စရ့လးန့ၣ် အသုးဟဲက့ၤကဒါဝဲဒၣ်ဒီဒူၣ်အဃိန့ၣ်နီၤ ခဲခဲန့ၣ် သုးလၢအဝဲအိၣ်ကတီၤသးဒီးလၢ က enter ဝဲဒၣ်ဖဲ Gaza အခိၣ်ထီး ဒီးကါထဲးအမနုၤအမတၤဒီဒူၣ်အထၢသ့ၣ်တဖၣ်န့ၣ်မ့ၢ်နီၤ သုးသ့ၣ်တဖၣ်န့ၣ် အိၣ်ဝဲဒၣ် 109,500 ဂၤနီၤ ဒီးဒ်သိးပတဲန့ၣ် လၢအလီၢ်ခံလၢ standby န့ၣ် အိၣ်ဝဲဒၣ်လွံၢ်ကလီၢ်ဂၤနီၤ ဒ်သိးပတဲန့ၣ် လွံၢ်ကလီၢ်ဂၤအဃိန့ၣ် နမ့ၢ်က့ၤထိၣ်သတြီၤဒီး Hamas န့ၣ် ခဲခဲန့ၣ် အဆၢအါထီၣ်နာ်က့အသုးန့ၣ် အတၢ်အိၣ်ဝဲဒၣ် အတၢ်ကအိၣ်ဝဲဒၣ် 15,000 လီၤ Hamas အသုးန့ၣ်မ့ၢ်နီၤ ဒီးလၢဂၤဂၤတပၣ်ဒံးဘၣ်နီၤ အဝဲန့ၣ် အဝဲလၢ မ့ၢ်ပကတဲဒ်လဲၣ် အမ့ၢ်ပာ်ဖှိၣ်နာ်က့အသးဒီး အဝဲဒၣ်ဟးအိၣ်ပြံအိၣ်ပြါလၢဖဲလဲၣ်ဖဲလဲၣ်မ့ၢ်နီၤ အဝဲန့ၣ် ဒီးဒ်သိးလၢပတဲန့ၣ်ဒီး မ့မ့ၢ်လၢ ကါထဲးမ့ၢ်ဂ့ၤ အဝဲဒၣ်သုးကါမ့ၢ်ဂ့ၤ သ့ၣ်တဖၣ်န့ၣ် ဟီဒုန့ၣ် ပကတဲလၢအဝဲ အတၢ်တအိၣ်ဘၣ် ဒ်သိးလၢ Hamas န့ၣ်နီၤ အတၢ်တအိၣ်ဘၣ် အဝဲသ့ၣ်သူဝဲဒၣ်ကါ pick up ဖိဒီး ကစၢ်တ့ထီၣ်ဝဲဒၣ်ဒ်သိးလၢ မၤဒီးခးဒီးကါ ခးဒီး Iran စဲးလး ခးလူၤခးတၢ်က့န့ၣ် တရၢဒ်သိးပကွၢ်တၢ်ဂီၤမူပူၤန့ၣ်မ့ၢ်နီၤ အကဲန့ၣ်လီၤ ဒ်သိးလၢကါထဲးဒၣ်တၢ်တအိၣ်အိၣ်နီၤ ကါသုးဖးဒိၣ် သုးကါဖးဒိၣ်တရၢန့ၣ် အတၢ်တအိၣ်အိၣ်က့ဘၣ်နီၤ ဒ်သိးလၢကဘီယူၤနာ်က့ ဒ်သိးပတဲန့ၣ်နီၤ ကဘီယူၤန့ၣ် အံၣ်စရ့လးန့ၣ် အတၢ်အိၣ် အဝဲဒၣ် ကဘီယူၤနီၢ်ကံၣ်တၢ်မ့ၢ်ဂ့ၤ ကဘီယူၤလူၤခးတၢ်မ့ၢ်ဂ့ၤနီၤ အဝဲတၢ်အိၣ်ဝဲဒၣ်ဘ့ၣ် 345 ဘ့ၣ်နီၤ အန့ၣ်န့ၣ် တဒွးဒီးအမဲရကၤကဟ့ၣ်လီၤသ့ၣ်အမဲရကၤတၢ်စုကဝဲၤပာ်ဒံးဘၣ်ခဲခဲန့ၣ်နီၤ ထဲလီၤအံၣ်စရ့လးကစၢ်တၢ်လီၤနီၤ လၢန့ၣ်ဒူၣ်န့ၣ် ကဘီယူၤနီတဘ့ၣ်ဘၣ်ဒ်သိးပတဲန့ၣ်မ့ၢ်နီၤ အအိၣ်လီၤ drone န့ၣ် drone ဖိကဲလီၤ drone န့ၣ် အဝဲဟးထီၣ်လၢတၢ်ပူၤ ဟးထီၣ်လၢဒၢးကစူၤလၢ window ကစူၤ drone တဘ့ၣ် drone ဒိၣ်ဘၣ်နီၤ drone attack တၢ်တၢၢ်လိာ်သးတရၢန့ၣ်မ့ၢ်နီၤ drone Shahed တရၢန့ၣ်န့ၣ် အဝဲန့ၣ် ဒီးဒ်သိးလၢပတဲန့ၣ် အအိၣ်ဒံးဒီးအဂုၤအဂၤဒ်အံၣ်စရ့လးန့ၣ်နီၤ အံၣ်စရ့လး nuclear အံၣ်စရ့လးန့ၣ် nuclear အိၣ်ဒီး nuclear အိၣ်ဒီးအဖျၢၣ် 90 ဒံး လၢန့ၣ်ဒူၣ်န့ၣ် nuclear အိၣ်နီတဖျၢၣ်ဘၣ် တၢ်မၤလၢ Iran မ့ၢ်ဟ့ၣ်လီၤဒီး အတၢ်ကအိၣ်ဝဲသု Iran ဒုးတဟ့ၣ်လီၤဘၣ်လၢ ဆိကမိၣ်သးဒ်နီၤ အဝဲန့ၣ် ပတဲဘၣ်သးတစဲးတမှဲးနီၤ ဘၣ်ဃးဝဲဒၣ်ဒီး တၢ်ထိၣ်သတြီၤဝဲဒၣ် ပှၤခံဖုအံၤန့ၣ်လီၤ. ဒီး မၤသးကဲကဲအံၤနီၤ အဝဲဒၣ် တၢ်ဂီၤတခါတဖျါ ယတသ့ၣ်ညါဘၣ် အဝဲ မၤသးကဲမ့ၢ်ဒီပုၢ်ဝဲၢ် တနံၤညါအံၤန့ၣ် positive နီၤ ပကတဲတ့ၢ်မးလၢ အဝဲဒၣ် တၢ်ကစီၣ်လၢအမုာ်ထီၣ်ဒီးတစဲးဖိ တမုာ်အါအါဘၣ်န့ၣ် မုာ်ကီတစဲးဖိတခါဒီးလၢ အဝဲ Hamas ပျဲလီၤကဒီးဝဲဒၣ်ပှၤလၢအဖီၣ်န့ၢ်ဝဲဒၣ်န့ၣ်ခံဂၤကဒီးလံနီၤ ပျဲလီၤဒီးပှၤလၢအဖီၣ်န့ၢ်ဝဲဒၣ်ခံဂၤန့ၣ် ဘၣ်မနုၤဃိဘၣ်ပျဲလီၤလဲၣ် ခီဖျိသးလၢပှၤခံဂၤအံၤ တဲဝဲဒၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ် နမ့ၢ် ဒီပုၢ်ဝဲၢ် ယဆိကမိၣ်သးလၢပှၤမ့ၢ်အ follow ဝဲဒၣ်ကစီၣ်လၢဂၤန့ၣ် သုကထံၣ်လီၤ အဝဲအသးပှၢ်လံနီၤ အသးပှၢ်လံ အဝဲဂၤန့ၣ် ကနီၤကရဲလံ နတၢ်မၤလဲၣ်မ့ၢ်ဧါ ကဘၣ်ပျဲလီၤသ့ၣ်တဒူၣ်န့ၣ် နဒုးအီၣ် နဖီၣ်ဃာ်နဒုးအီၣ် နဘၣ်ကွၢ်ထွဲ နဘၣ်ဃုနီၢ်ကသံၣ်ကသီ အဝဲပဲာ်ပာ်တၢ်ခီလီၤလီၤန့ၣ်ဧါ ဘျီပျဲလီၤဝဲသးပှၢ်ခံဂၤ တဖဲန့ၣ်ကဒီး ဒီးပှၤခံဂၤန့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိခံဂၤ ပှၤအံၣ်စရ့လးဖိခံဂၤလၢာ်လီၤနီၤ မ့ၢ်ဝဲဒၣ်အံၣ်စရ့လးဖိခံဂၤလၢာ်လီၤ ဒီးပျဲလီၤဝဲဒၣ် ဒီးဒ်သိးအတဲန့ၣ် တဲဝဲဒၣ်ခီဖျိသးလၢဆိကမိၣ်ဝဲဒၣ်ဘၣ်ဃးလၢပှၤဟီၣ်ခိၣ်ဖိတၢ်ခွဲးတၢ်ယာ် ပှၤဟီၣ်ခိၣ်ဖိ humanity တခီပၤမ့ၢ်နီၤ က့ဒီးခံဂၤန့ၣ် တဲဝဲဒၣ်တၢ်အိၣ်ဆူၣ်အိၣ်ချ့တဂ့ၤစ့ၢ်ကီးဘၣ်န့ၣ် ဘၣ်ပျဲလီၤဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် လၢတၢ်န့ၣ်ကဲန့ၣ်အဃိန့ၣ် တၢ်မုၢ်လၢ်အိၣ်ဒံး န့ၣ် ပှၤဟးထီၣ်ဝဲဒၣ်မဟါကခံဂၤနီၤ ဒီဖိမိၢ်ခံဂၤအံၤ ဟးထီၣ်ဒီးအသီခံဂၤ ဒ်တမ့ၢ်ဒီဖိမိၢ်ဘၣ်တၢ်ခံဂၤအံၤ နာ်က့အသးပှၢ်ခံဂၤလၢာ်လီၤ. ဟးထီၣ်ကဒီးလံအဃိန့ၣ် မ့ၢ်ဒၣ်ပှၤခံဖုတဖုနီၤ မ့ၢ်ဧါ. အဃိန့ၣ် အမဲရကၤတၢ်မုၢ်လၢ်အိၣ်စ့ၢ်ကီးဒီး ပှၤအါဂၤနာ်က့န့ၣ် တၢ်မုၢ်လၢ်အိၣ်ဝဲဒၣ်လၢ ဘၣ်သ့ၣ်သ့ၣ်န့ၣ် အိၣ်တ့ၢ်တရၢန့ၣ် တၢ်ကပျဲထီၣ်ကွံာ်ဝဲဒၣ်န့ၣ်လီၤနီၤ, တၢ်ကပျဲထီၣ်ဝဲဒၣ်လီၤ. အဃိန့ၣ် အမဲရကၤန့ၣ် ဂုာ်ကျဲးစၢးကတိၤတၢ်ဒီးအံၣ်စရ့လးလၢ hold ထံၣ်ဃာ်ဝဲဒၣ် ယူထံၣ်ဃာ်ဝဲဒၣ်လၢအတၢ်က enter ဝဲဒၣ် Gaza အပူၤန့ၣ်လီၤ. ဒီးဝဲဒ်သိးယတဲန့ၣ် အံၣ်စရ့လးကနၣ်အမဲရကၤကလုၢ်နာ်က့ တမ့ၢ်လၢကကနၣ်ပခဲလၢာ်ဘၣ်. တၢ်လၢအကဘၣ်မၤဝဲန့ၣ် အကဘၣ်မၤဝဲဒၣ်လီၤနီၤ. တၢ်လၢအလီၤကီဝဲဒၣ်ဒိၣ်ကတၢၢ်ခဲအံၤန့ၣ် အကဘၣ်မၤပျးဝဲဒၣ် Hamas ဖဲန့ၣ် အိၣ်တ့ၢ် zero လီၤမ့ၢ်နီၤ. အဃိန့ၣ် တအိၣ်တ့ၢ်ဘၣ်န့ၣ် မ့ၢ်ဘၣ်န့ၣ် တၢ်ဒုးခဲတဝံၤဘၣ်အဃိန့ၣ်န့ၣ်ဒီး ခဲခဲန့ၣ်ဒီး အံၣ်စရ့လးတနုာ်လီၤဝဲဒၣ်လၢ Gaza ပူၤနီတဘျီဘၣ်န့ၣ် တၢ်ဂ့ၢ်တခါအံၤပၣ်ဃုာ်စ့ၢ်ကီး ဒီးဝဲဒ်သိးမ့ၢ်နီၤ အမဲရကၤန့ၣ် ဂုာ်ကျဲးစၢး hold ထံၣ်ဃာ်ဝဲဒၣ်လဲၤလိာ်နီၤ. အဃိန့ၣ် မုၢ်လၢ်ဝဲဒၣ်လၢအပှၤနာ်က့ကဟဲက့ၤက့ၤ နီၤ ဟးထီၣ်မဟါခံဂၤန့ၣ်ဒီး မ့ၢ်မ့ၢ်ဒီးပှၤအမဲရကၤဒီး အဝဲဒၣ်အမဲရကၤဒီးအံၣ်စရ့လး အမဲရကၤဒီးအံၣ်စရ့လး citizen မ့ၢ်နီၤ ဒီးဟးထီၣ်ဒီးအသီတဖုခံဂၤန့ၣ် မ့ၢ်ဝဲဒၣ်အံၣ်စရ့လး အဃိန့ၣ် ဘၣ်သ့ၣ်သ့ၣ်လၢ ကအါထီၣ်ဒံးမ့ၢ်ဧါ တၢ်ကဆှၢဒီးဘၣ်မနုၤဃိလဲၣ် ခဲခဲန့ၣ် အဖီၣ်ပာ်ဝဲဒၣ်220ဂၤမ့ၢ်နီၤ 220ဂၤဒီး ဟးထီၣ်လွံၢ်ဂၤလံဒီး အိၣ်တ့ၢ်210ဘျဲၣ်မ့ၢ်ဧါ အဃိသတးန့ၣ်ဒီး အဝဲတၢ်မုၢ်လၢ်အိၣ်ဒံးဝဲဒၣ်န့ၣ်လီၤ. အါဂၤစှၤဂ့ၤဒီး မ့ၢ်ကထီၣ်ပူၤဂၤပူၤဂၤန့ၣ်ဒီး ဘၣ်သ့ၣ်သ့ၣ်လၢတၢ်တဲသကိးသ့ၣ်မနုၤသ့ၣ်အိၣ်ဒံး နီၤ အဝဲန့ၣ်မၤအသး မ့မ့ၢ်လၢအဝဲဒၣ်အမဲရကၤတခီပၤမ့ၢ်ဂ့ၤ အံၣ်စရ့လးတခီပၤမ့ၢ်ဂ့ၤန့ၣ် တဲဝဲဒၣ်လၢတၢ်တဲသကိးတခါလၢတၢ်ကပတုာ်ဝဲဒၣ်တၢ်ဒုးတၢ်ယၤတခါအံၤန့ၣ် အဂီၢ်န့ၣ် တဲဝဲဒၣ်ပျဲထီၣ်ဝဲဒၣ်ပှၤဖီၣ်န့ၢ်တရၢန့ၣ် မ့ၢ်တလၢာ်ဘၣ်န့ၣ် ပတတဲသကိးဘၣ်မနုၤဃိလၢအမဲရကၤန့ၣ် support ဝဲဒၣ်အံၣ်စရ့လးလၢပှဲၤလီၤ. ဒီး Canada နာ်က့ တၢ်ခံဂၤအံၤ တၢ်သးပှၢ်ခံဂၤဘၣ်မဲာ်လၢဟဲဖျါထီၣ်ခဲအံၤန့ၣ် အဝဲဒၣ် သးပှၢ်လံမ့ၢ်နီၤ အဃိန့ၣ် အဖီၣ်ဝဲသးမၤမနုၤလဲၣ်တဒူၣ် အဃိန့ၣ်ဒီးအဝဲ ပကတဲလဲၣ် support ဝဲဒၣ်အံၣ်စရ့လးလၢပှဲၤ အဲကလံးမ့ၢ်ဂ့ၤ Canada မ့ၢ်ဂ့ၤနီၤ အံၣ်စရ့လးအိၣ်ဝဲဒၣ်ဒီးအတၢ်ခွဲးတၢ်ယာ်လၢကဒီသဒၢဝဲဒၣ်အထံအကီၢ် ဒီသဒၢလီၤဝဲဒၣ်အနီၢ်ကစၢ်သးန့ၣ်လီၤ. အဝဲန့ၣ်န့ၣ် ထီဘိန့ၣ်တဲဝဲဒၣ် ဒီးအမဲရကၤဆှၢလီၤတၢ်စုကဝဲၤမ့ၢ်ဂ့ၤနီၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. အန့ၣ်တၢ်မၤအသးတခါနီၤ ဘျီဒ်န့ၣ် အဝဲဒၣ် ခဲခဲအံၤန့ၣ် ဒီပုၢ်ဝဲၢ် အဝဲတၢ်မၤအသးလၢတၢ်ဒုးတၢ်ယၤခံကပၤလၢအံၤန့ၣ်နီၤ ခီဖျိသးလၢ အဝဲ တၢ်အိၣ်သးန့ၣ် အဝဲ Lloyd Austin နီၤ သုးခိၣ်ဖးဒိၣ်လၢ အဝဲဒၣ် Pentagon န့ၣ်နီၤ ကပလံၤအမဲရကၤသုးခိၣ်ဖးဒိၣ်လၢပကိးဝဲဒၣ် Lloyd Austin တဂၤန့ၣ် အဝဲတဲဝဲဒၣ် တဲလီၤစ့ၢ်ကီးဝဲဒၣ်နီၤ ဘၣ်ဃးလၢတၢ် support တၢ်မၤစၢၤဝဲဒၣ်ကီၢ်ခံဘ့ၣ်လၢအိၣ်တၢ်ဒုးတၢ်ယၤခဲခဲအံၤ မ့ၢ်ဂ့ၤဒီးလၢတၢ်ဒုးတခါအံၤန့ၣ် အဝဲတမ့ၢ်လၢအကဝံၤညီညီဘၣ် အကဝံၤညီညီဘၣ်န့ၣ် ခီဖျိသးလၢဒ်သိးပတဲ လၢန့ၣ်တဒူၣ်လၢန့ၣ်တဒူၣ်မ့ၢ်ဟူးထီၣ်လၢအကပိာ်ကပၤလၢအဝဲကလဲၤဖးထီ အကလဲၤဖးထီအဃိန့ၣ် တဝံၤညီညီဘၣ် မ့မ့ၢ်ဒၣ်ထဲအံၣ်စရ့လးဒီးအဝဲဒၣ် Hamas တၢ်ဒုးခါန့ၣ်ဂ့ၤန့ၣ် တမ့ၢ်လၢအကဝံၤညီညီစ့ၢ်ကီးဘၣ် အံၣ်စရ့လးမ့ၢ်ကစၢ်တဲဝဲဒၣ်ဒ်ကနုာ်လီၤဝဲဒၣ်ဆူ Gaza အပူၤန့ၣ် ကဘၣ်မၤဝဲဒၣ်မ့ၢ်လီၤတံၢ်လီၤဆဲး မ့ၢ်ဃံးဃီၣ်ဒီတကဲးဖိနီၤ နုာ်ကြီတန့ၢ်ဘၣ် ဘၣ်မနုၤတမ့ၢ်နတၢ်လီၢ်ဘၣ် ပှၤတၢ်လီၢ်နီၤ အဃိသတးန့ၣ်ဒီး ဒ်သိးလၢအနီၢ်ကစၢ်တခီပၤအထံဖိကီၢ်ဖိအသုးသံစှၤအဂီၢ် တၢ်ခဲလၢာ်ခဲဆ့မ့ၢ်နီၤ ကလဲၤဝဲဒၣ်လၢ professional န့ၣ် အဝဲ take time မ့ၢ်နီၤ အဃိန့ၣ်ဒီး ဘၣ်ကွၢ်ဝဲဒၣ်လီၤတံၢ်လီၤဆဲးဒီး ကဘၣ်လၢလါ မ့ၢ်သ့န့ၣ် ကဘၣ်ပၠးလၢနံၣ်ဒံးနီၤ တဲဝဲဒၣ်စ့ၢ်ကီးန့ၣ်လီၤ ဘၣ်ဆၣ်နာ်က့ဒီး ကနုာ်လီၤဒီးကနုာ်လီၤတၢ်တၢ်လီၤ နာ်က့ဒီး ပတနၢ်ဟူလၢအနုာ်လီၤဒံးဘၣ်တုၤလၢတနံၤညါအံၤ ပကလဲၤလၢတၢ်ကစီၣ်အဂၤတခါ ပိာ်ထွဲထီၣ်အခံလၢ တနံၤညါအံၤန့ၣ် အဝဲအမဲရကၤပာ်ဖျါဝဲဒၣ် အမဲရကၤပာ်ဖျါဝဲဒၣ်လၢတၢ်ကစီၣ်ပူၤဒီးတဲလီၤတၢ်ဆူ အဝဲကမျၢၢ်သ့ၣ်တဖၣ်အအိၣ်မ့ၢ်နီၤ လၢအဝဲဒၣ် Lloyd Austin န့ၣ် တဲဝဲဒၣ်ကဲကဲအံၤ တၢ်မၤစၢၤလၢမဟါကယတဲတခါန့ၣ် ဒီပုၢ်ဝဲၢ်သုမ့ၢ်သ့ၣ်နီၣ်ထီၣ်က့ၤယၤ အဝဲဒၣ်တီၣ်ထီၣ်ဝဲဒၣ်လၢ Congress တၢ်မၤစၢၤ proposal တခါန့ၣ် အကကွဲၢ်တကလီၢ်ခါန့ၣ်မ့ၢ်နီၤ အကကွဲၢ်တကလီၢ်ခါန့ၣ် တနံၤညါအံၤန့ၣ် အဝဲဖျါထီၣ်ဝဲဒၣ်လံနီၤ စုကဝဲၤလိၤလိၤလီၤ. အဝဲ အကကွဲၢ်ဃုကလးဘျဲၣ်န့ၣ် ကလဲၤဝဲဒၣ်ဆူ Ukraine အိၣ် ဒီးအကလဲၤဝဲဒၣ်ဆူအံၣ်စရ့လးအိၣ်န့ၣ် အကကွဲၢ်တကလးဘျဲၣ်လီၤ. အကွဲၢ်တကလးဘျဲၣ်လီၤနီၤ. ဒီးအိၣ်တ့ၢ်တရၢန့ၣ် ကမၤမနုၤလဲၣ်သ့ၣ်ညါဘၣ် နာ်က့လၢတၢ်ကစီၣ်အတဲဖျါဝဲပှဲၤပှဲၤန့ၣ်လီၤမ့ၢ်နီၤ. အကကွဲၢ်ဃုကလးဘျဲၣ်န့ၣ် ကလဲၤဝဲဒၣ်ဆူ Ukraine အိၣ် ဒီးအကကွဲၢ်တကလးဘျဲၣ်န့ၣ် ကလဲၤဝဲဒၣ်ဆူအံၣ်စရ့လးအိၣ်န့ၣ်လီၤ. ဘၣ်မနုၤဃိလၢအံၣ်စရ့လးန့ၣ် ဒိးန့ၢ်ဘၣ်ဝဲဒၣ်စှၤန့ၢ်ဒံး Ukraine လီၤ. ဘၣ်မနုၤအဃိလဲၣ်န့ၣ် ဒ်သိးပသ့ၣ်ညါအသိးလီၤနီၤ အတၢ်ဒုးလၢကီၢ်ခံဘ့ၣ်န့ၣ် အလီၤဆီ ဒီးအဝဲဒၣ် အံၣ်စရ့လးန့ၣ် ဘၣ်မနုၤဃိလၢတၢ်ဘၣ်ဟ့ၣ်အီၤစှၤလီၤ တၢ်အဝဲဟီဒုန့ၣ် လၢအံၣ်စရ့လးအကီၢ်ပူၤန့ၣ် အမဲရကၤအကျိချံသ့ၣ်အစုကဝဲၤန့ၣ် အိၣ်ပာ်ဒီဒူၣ်လံ. ဒီးအဂၤတမံၤန့ၣ် အံၣ်စရ့လးန့ၣ် အအိၣ်ပာ်ဒီးအနီၢ်ကစၢ် တၢ်စုကဝဲၤလၢအပတီၢ်ထီသ့ၣ်တဖၣ်န့ၣ် လၢပှဲၤလံ. ဒ်သိး Ukraine တၢ်အိၣ်နီတမံၤဘၣ် မ့ၢ်တဲဒီး Ukraine ကသါလၢပှၤနါဒ့လဲလဲလီၤ. ဒ်သိးလၢယတဲလၢဂ့ၢ်ထီဘိန့ၣ်မ့ၢ်နီၤ သုမ့ၢ်သ့ၣ်နီၣ်ထီၣ်က့ၤန့ၣ် အံၣ်စရ့လးန့ၣ် တၢ်အိၣ်လၢအပှဲၤလီၤ တၢ်မ့ၢ်သး extra need မ့ၢ်နီၤ တၢ်အဝဲ အတၢ်လိၣ်လၢအမဲရကၤန့ၣ် မ့ၢ်ဒၣ် extra need လီၤ. တၢ် extra need သ့ၣ်တဖၣ်န့ၣ် အလီၢ်မ့ၢ်အိၣ်ဒီးအဝဲဒၣ် လိၣ်ဘၣ်ဝဲဒၣ်ဒီးဃ့တၢ်မၤစၢၤလၢအမဲရကၤ အမဲရကၤ support အီၤကဲန့ၣ်မ့ၢ်နီၤ. ခဲခဲအံၤဒုးသူပာ်စၢၤအကစၢ်တၢ် နာ်က့မ့ၢ်ဒုးတၢ်တပှၢ်တၢၢ် invade တၢ်တခါအံၤဒုး မ့ၢ်ဝဲနုာ်လီၤ Gaza ပှဲၤဒီး ကလိၣ်ဘၣ်ဝဲဒၣ်အမဲရကၤတၢ်မၤစၢၤ ဒီးထံဂုၤကီၢ်ဂၤအသိၣ်မှံၤသ့ၣ်တဖၣ်န့ၣ် သပှၢ်ကတၢၢ်လီၤမ့ၢ်နီၤ. ထဲအကစၢ်တၢ်ဒုးအိၣ်ဒုးအိၣ်ဘၣ်ဆၣ်သနာ်က့ဒီး နဒုးပှၢ်တၢၢ်လီၤဒီး အဝဲနကလိဘၣ်လီၤနီၤ. အဃိသတးန့ၣ်နီၤ အဝဲန့ၣ်တၢ်မၤအသးကဲန့ၣ်နီၤ. ဒီးဖဲဖဲန့ၣ် ပကဒုးနဲၣ်လိာ်သးအဝဲ ယကဒုးနဲၣ်သုတၢ်ဂီၤတဘ့ၣ်ကဒီး ဘၣ်ဃးဒီးလၢ အဝဲအံၤနီၤ သုကွၢ်ဝဲဒၣ်တၢ်ဂီၤဘ့ၣ် တၢ်စုတၢ်ကဝဲၤသၢခါလၢအမဲရကၤ အဝဲတီၣ်ထီၣ်ဝဲဒၣ်လၢကဘၣ်ဟ့ၣ်ဝဲဒၣ်ကီၢ်ခံဘ့ၣ်လၢ သုမ့ၢ်ကွၢ်ဖဲန့ၣ် အဝဲ Ukraine ဒီးအံၣ်စရ့လး ခဲခဲန့ၣ် Ukraine ဒီးအံၣ်စရ့လးန့ၣ် အတၢ်လိၣ်ဘၣ်ဒိၣ်ကတၢၢ်န့ၣ် တၢ်သၢခါအံၤမ့ၢ်နီၤ. တၢ်သၢခါအံၤဒီးပကတဲန့ၢ်သးလၢအဂ့ၢ်တစဲး တချုးလၢပတဲလၢအဂ့ၢ်ဘၣ်န့ၣ် ဒီပုၢ်ဝဲၢ်နီၤ ဒ်သိးယတဲန့ၣ် တၢ်ဒုးလၢအံၣ်စရ့လးဒီး Palestine ဒီးတၢ်ဒုးလၢ Ukraine ဒီး Russia န့ၣ် အဝဲသ့ၣ်တၢ်ဒုးအက့ၢ်အဂီၤလီၤဆီ ဒီးအလိၣ်ဘၣ်ဝဲဒၣ်စုကဝဲၤန့ၣ် တဒ်သိးလိာ်အသးဘၣ်. ကီၢ်အံၤတဘ့ၣ် ကီၢ်လဲၢ်တဘ့ၣ်လၢ Ukraine န့ၣ် ခးကၠိလီၤအသးလၢစံာ်ပျီလ့ပာ်လ့ပာ်တဘူးနၢ်သၣ်ဘၣ်နီၤ. ဘၣ်ဒီးတၢ်ဘၢၣ်တီၤန့ၣ် တၢ်အိၣ်နီတမံၤဘၣ်. မ့တမ့ၢ်ဝဲဒၣ်လၢအဝဲ ယကတဲဝဲဒၣ်ဆိလၢ Ukraine ဒီးအဝဲ Russia မ့ၢ်နီၤ. မ့တမ့ၢ်ဘၣ်လၢအဝဲ Russia န့ၣ် ခးလီၤတၢ်လၢပှၤထံဖိကီၢ်ဖိဟံၣ်အဃီဘၣ်န့ၣ်န့ၣ် အဝဲသ့ၣ်ဒုးလိာ်သးခဲခဲန့ၣ် အလူၢ်လိာ်သးတၢ်လီၢ်န့ၣ်လၢ အါတက့ၢ်လၢတၢ်ပျီပူၤမ့ၢ်နီၤ. ဒီးတၢ်လီၢ်န့ၣ်ဖးလဲၢ်ဖးထီအဃိန့ၣ် လိၣ်ဘၣ်ဝဲဒၣ်တၢ်စုကဝဲၤန့ၣ် အလီၤဆီ အဃိသတးန့ၣ်ဒီး မ့မ့ၢ်ဒၣ်အမဲရကၤန့ၣ် အကဟ့ၣ်လီၤဝဲဒၣ်အံၣ်စရ့လးစုကဝဲၤန့ၣ် ဘၣ်မ့ၢ်လၢစုကဝဲၤလၢခးတၢ်လိၤခးတၢ်ဘျၢ ခးဖဲန့ၣ်ဘၣ်ဖဲန့ၣ်မ့ၢ်နီၤ. တဘၣ်မ့ၢ်လၢခးတထံၣ်န့ၣ် ပိၢ်ဖးထီၣ်ဘၣ်ဒီဒိၣ်ထၢဒ်သိးလၢ Ukraine ဘၣ်. Ukraine န့ၣ် အလိၣ်ဘၣ်ဝဲဒၣ်ကျိသ့ၣ်တဖၣ်န့ၣ် မ့ၣ်ပိၢ်သ့ၣ်တဖၣ်ဒ်သိးပတဲဒၣ် cluster bomb သ့ၣ်တဖၣ်န့ၣ်မ့ၢ်နီၤ. ဒီးတၢ်န့ၣ်တုၤလီၤတဖျၢၣ်န့ၣ် အဝဲပြါသ့ၣ်န့ၣ် လဲၤဝဲသ့ၣ် ဖးလဲၢ်ဖးထီဘၣ်ဝဲဖးကၢၣ်ဒၢစံာ်ပျီဒီတဘ့ၣ် ကယဲၢ်မ့ၢ်သုးအိၣ်တၢ်လီၢ် ဖဲလဲၣ်ဒုၣ်ဒါအိၣ်တၢ်လီၢ်ကဲန့ၣ်မ့ၢ်နီၤ. အဝဲဒၣ်လီၤဆီ တၢ်လီၤဆီသးလၢပနၢ်ပၢၢ်လီၤနီၤ. လၢ Gaza အပူၤလၢအအိၣ်လၢအံၣ်စရ့လး Palestine ခဲန့ၣ် လဲၤမၤယဲၢ်န့ၣ် သံထဲပှၤတဝီဖိလီၤ. အဃိန့ၣ်နီၤ န Hamas န့ၣ် ကသံလၢတဂၤခံဂၤလီၤ မ့ၢ်ဧါ. အဃိန့ၣ်နီၤ အဝဲဒၣ်အမဲရကၤန့ၣ် ကဘၣ်ဟ့ၣ်ဝဲဒၣ်အံၣ်စရ့လးန့ၣ် ကျိချံလၢ ဒ်သိးပတဲခး နဆ့ၣ်တၢဒီးဘၣ်တၢလီၤမ့ၢ်နီၤ. တမ့ၢ်လၢဆ့ၣ်တၢဒီးအဝဲပြါတ့ၢ်န့ၣ် တခံသၢ တခံသၢလွံၢ်ယဲၢ်တုၤလၢတဆံမ့ၢ်ဒီး အဝဲယဲၢ်န့ၣ်ဒီးတညီဘၣ် မ့ၢ်တၢ်ဒုးပျီန့ၣ် အမဲာ်သၣ် တၢ်ဒုးအမဲာ်သၣ်န့ၣ် တဒ်သိးဘၣ်မ့ၢ်နီၤ. ပမ့ၢ်တဲန့ၣ် ပနၢ်ပၢၢ်လီၤ ပထံၣ်သဘျ့လၢမဲာ်ချံပူၤန့ၣ်နီၤ Gaza ဘ့ၣ်န့ၣ် လီၤဂာ်သးထီၣ်ပူၤပူၤနီၤ နလဲၤဒုးတၢ်လၢကရၢၢ်ပူၤလီၤ မ့ၢ်တဲန့ၣ်မ့ၢ်နီၤ. လၢန့ၣ်န့ၣ် လၢအံၣ်စရ့လးဒီး sorry လၢ Ukraine Russia န့ၣ် အတမ့ၢ်ဝဲဒၣ် အဝဲဒၣ်ထီၣ်ကပိာ်ပူၤဘၣ်နီၤ ဖးလဲၢ်ဖးထီတကတၢၢ်ကတၢၢ်နီတဘျီ တၢ် Ukraine ကီၢ်န့ၣ် ဖးလဲၢ်ညါန့ၣ် အဝဲဒၣ် Russia အဝဲန့ၣ်လီၤ သုးထီၣ်သးတခီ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 လၢန့ၣ် အဝဲဒၣ် Ukraine က့ၤထီၣ်ကဒါက့ၤ အဝဲဟံးက့ၤအကီၢ်တက့ၢ်က့ၢ်က့ၢ် နၤဒုးယၤဒုးဖဲန့ၣ် တၢ်ပျီဖးလဲၢ်ဖးထီန့ၣ် ခံနံၣ်လံတဝံၤတဘၣ် ဒီးအဝဲန့ၣ်လီၤဆီမ့ၢ်နီၤ. အဃိန့ၣ်ဒီး ဖဲဖဲန့ၣ် ပက့ၤကွၢ်ဒီးဝဲဒၣ်တၢ်ဂီၤဘ့ၣ်စဲးဖိ တဲဝဲဒၣ်ကဲအံၤနီၤ တၢ်သၢခါအံၤန့ၣ်နီၤ တၢ်ခါအံၤန့ၣ် ပဘၣ်ပာ်သူၣ်ပာ်သး တၢ်ဒုးပျီန့ၣ် ဖဲလဲၣ်တပျီလဲၣ်လၢပှၤကဒုးလိာ်သးန့ၣ် ပှၤလိၣ်ဘၣ်ဝဲဒၣ် ကျိချံန့ၣ်နီၤ ကျိချံဂၤကိးဝဲဒၣ်155 millimeter မ့ၢ်နီၤ ကျိချံန့ၣ် အါကတၢၢ်လီၤဒီး Ukraine န့ၣ် သူဝဲဒၣ်လၢာ်လၢအကကွဲၢ်တဖၣ်ကကွဲၢ်လံနီၤ ကျိချံတခါအံၤလၢအမဲရကၤဟ့ၣ်လီၤန့ၣ် သူဝဲဒၣ်လၢအကကွဲၢ်တဖၣ်ကကွဲၢ်လံ ဒီးအဝဲဒၣ်ခဲခဲအံၤန့ၣ် အဝဲကျိချံတခါအံၤန့ၣ်နီၤ အမဲရကၤန့ၣ် ကဘၣ်ဆှၢဃီၤဝဲဒၣ်ဆူ Ukraine မ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ်လီၤ. အံၣ်စရ့လးလိၣ်ဘၣ်ဒီးကျိချံတခါအံၤစ့ၢ်ကီးန့ၣ်လီၤ. ဒီး Ukraine နာ်က့န့ၣ် အဝဲလိၣ်ဘၣ်ဝဲဒၣ်ကျိချံတခါအံၤစ့ၢ်ကီးဒီးတၢ်လီၤစှၤလံ ဒ်သိးပတဲန့ၣ်နီၤ တမ့ၢ်ထဲပှၤဒုးတၢ်လီၤစှၤဘၣ် ဒီးဝဲဒ်သိးခဲခဲန့ၣ် အဝဲဒၣ် out of stock လံနီၤ အမဲရကၤဒၣ်လဲာ်တ့ထီၣ်ဝဲမ့ၢ်ဂ့ၤဒီး ကီၢ်လၢအဂၤသ့ၣ်တၢ်အိၣ်သ့ၣ်တဖၣ်ဒီးတၢ်လီၤတကိးလံနီၤ ဆှၢန့ၢ်ဝဲဒၣ် Ukraine ဒီးပာ်ဝဲဒၣ်လၢကစၢ်ဒုးအိၣ်တ့ၢ်တနီၤ stock တနီၤဘၣ်လီၤတကိးလံ ဒ်သိးပတဲန့ၣ်နီၤ လၢအပူၤကွံာ်န့ၣ် အမဲရကၤန့ၣ် ကဘၣ်တ့ဝဲဒၣ်ကျိချံခါန့ၣ် တနံၤန့ၣ် ပှဲၤကထိပှဲၤကထိနီၤ တုၤဃီၤလၢ Ukraine တၢ်ဒုးန့ၣ် ဘၣ်တ့တထံၣ်န့ၣ်လၢအကလးလၢအကလီၢ်မ့ၢ်ဧါ အဃိန့ၣ် တ့ဝဲတချုးလၢအခံက့ဘၣ်ဒီး နကတ့ထီၣ်ကျိချံဖဲန့ၣ် နကလိၣ်ဘၣ်တၢ်တဘျုးမံၤ အဃိန့ၣ်နီၤ အဝဲအကဲမၤသးဒ်သိးလၢအ delay တၢ်ဒီးအိၣ်က့မ့ၢ်နီၤ ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်နီၤ အလီၢ်အိၣ်ဝဲဒၣ်လၢအမဲရကၤန့ၣ် ကဘၣ် support ဝဲဒၣ်အသိၣ်မှံၤ အသိၣ်မှံၤမ့ၢ် safe ဒီးမ့ၢ်ဝဲဒၣ် ပကတဲလဲၣ် မ့ၢ်ဝဲဒၣ် cover မ့ၢ်ဝဲဒၣ် protect ခီလၢအဂီၢ်မ့ၢ်နီၤ အဝဲဒၣ်အမဲရကၤန့ၣ် သိၣ်မှံၤမ့ၢ် safe ဒီး အဝဲနာ်က့ safe လၢ new generation အဂီၢ်နီၤ ဒ်သိးတဲန့ၣ် လၢတခါန့ၣ် အကဲဝဲဒၣ်ပကိးဝဲဒၣ်လၢ smart bomb မ့ၢ်နီၤ တခါကိးဝဲဒၣ်လၢ JDAM ခါအံၤနီၤ JDAM တခါန့ၣ် အကဲဝဲဒၣ် အဝဲသ့ၣ်ကိးဝဲဒၣ်လၢ မ့ၣ်ပိၢ်လီၤနီၤ တကိးကျိချံဘၣ် ဘၣ်ဆၣ်သနာ်က့ကျိချံတခါန့ၣ် အဝဲ sorry အကိးဝဲဒၣ်လၢမ့ၣ်ပိၢ်ဘၣ်ဆၣ်န့ၣ် မ့ၣ်ပိၢ်တခါန့ၣ် နလဲၤလၢကဘီယူၤနတၢၤလီၤန့ၣ် ဘီဒီးနတၢၤလီၤလၢအဝဲကယူၤမ့ၢ်နီၤ မ့ၢ်ဝဲဒၣ်နခးထီၣ်ဝဲဒၣ်န့ၣ် ဘၣ်ဆၣ်သနာ်က့တၢ်လၢအဝဲဒၣ် bomb ကိးဝဲဒၣ် smart bomb ခါအံၤမ့ၢ်နီၤ JDAM ခါအံၤန့ၣ် အဝဲအလိၤန့ၣ်အိၣ်ဝဲဒၣ်ဒီး GPS အဝဲဒၣ်အလိၤန့ၣ်အိၣ်ဝဲဒၣ်ဒီး GPS အလူၤတၢ်န့ၣ်မ့ၢ် ကျိချံအိၣ်တခါမ့ၢ် အဝဲလူၤတၢ်န့ၣ်ဧါ အအိၣ်ဒီး GPS ခီန့ၣ် အဝဲဒၣ်မ့ၢ်န့ၢ်ဝဲဒၣ်အ target အိၣ်ဝဲဒၣ်ဖဲတၢ်လီၢ်တတီၤန့ၣ် အ GPS တကိးဒီး GPS န့ၣ် အဆှၢလီၤအသးဘျီဒ်န့ၣ် တလိၣ်ဘၣ် တလိၣ်လၢနလဲၤခး ကဲလဲၣ်ပတဲတဘၣ်ယွၤတၢ် ခီပညီနခးလီၤတထံၣ်န့ၣ် GPS ကီး GPS တိလီၤအသးဒ်သိးထးနါ ယူၤလီၤအသးဒၣ်ဝဲလွဲၢ်ဘျီဒုး အလဲၤဘၣ်ဝဲဒၣ်ဖဲအ target ဟဲန့ၣ်လီၤမ့ၢ်နီၤ. အဃိန့ၣ် ဘျၢဒိၣ်မး အဃိန့ၣ် တမ့ၢ်ဝဲဒၣ်မ့ၣ်ပိၢ် အဝဲ regular bomb ဘၣ် ကိးဝဲဒၣ်လၢ smart bomb မ့ၢ်နီၤ. အဃိန့ၣ် ပတီၢ်သ့ၣ်ညါဘၣ်အိၣ်အမျိုးရာမနီၤ နာ်က့ယတဲတတဲဒီး ပနၢ်ပၢၢ်တၢ်လၢပတဲ နာ်က့ပမ့ၢ်ပယာ်ဘၣ်ဘၣ်တၢ်ဒုးမ့ၢ်နီၤ ဘၣ်မၤသးကဲန့ၣ် တၢ်တခါအံၤစ့ၢ်ကီးန့ၣ် တဲဝဲဒၣ်ဘၣ်ဟ့ၣ်ဝဲဒၣ်အံၣ်စရ့လး ဘၣ်ဟ့ၣ်ဝဲဒၣ် Ukraine စ့ၢ်ကီးန့ၣ်လီၤ. အဃိန့ၣ် ဒီးအဂၤတခါန့ၣ် အဝဲတၢ်တခါအံၤန့ၣ် ကိးတဘၣ်ဘၣ်နၤ အကဲဝဲဒၣ် အကိးဝဲဒၣ်လၢ Stinger မ့ၢ်နီၤ ကါတခါအံၤကိးဝဲဒၣ်လၢ ကါသုးဖိတခါအံၤ အတီဝဲဒၣ်ဒီးကျိ Stinger တခါအံၤန့ၣ်လၢ တဲဝဲဒၣ်လၢ အဖှံက့ၤ အညီက့ၤ စံးဒၣ်န့ၣ် နမ့ၢ်လဲၤဒုးဒၣ်လၢတၢ်ဒုးပျီသ့ၣ်ဂ့ၤန့ၣ် ကါတခါအံၤန့ၣ် အဝဲလဲၤခီခီခးခီခီလီၤကဲန့ၣ်မ့ၢ်နီၤ. ခီပညီတလိၣ်လၢနကဘၣ်လဲၤယိးထီၣ်လီၤ နပာ်လီၤ နကဘၣ်ခးထီၣ်ကဲန့ၣ်မ့ၢ်မးနီၤ. ခီပညီ နတီထီၣ်ဝဲဒၣ်လၢကါတခါအပူၤလီၤ နကလဲၤတၢ်လီၢ်ဖဲလဲၣ်ဖဲလဲၣ် နလဲၤဖဲန့ၣ် နခးဖဲန့ၣ် နလဲၤဖဲန့ၣ် ခးဖဲန့ၣ်လီၤမ့ၢ်နီၤ. ခီပညီ နကလဲၤခီခီခးခီခီသ့ၣ်န့ၢ်ခဲလၢာ်လီၤ. အဲၣ်ဒိးတဲဝဲဒၣ်ကဲန့ၣ်ဒီး ခးတၢ်န့ၣ်န့ၣ် န့ၢ်ဖးယံာ်ညါက့ၤ တဲဝဲဒၣ် ကျိတခါအံၤဒီးကါတခါအံၤမ့ၢ်နီၤ. ဒီးကါတခါအံၤလၢအပူၤကွံာ်န့ၣ် အမဲရကၤဟ့ၣ်လီၤဝဲဒၣ် Ukraine န့ၣ် အခိၣ်တစှၤန့ၢ်ဝဲဒၣ်အခိၣ် 20 ဘၣ်နီၤ. ပကွၢ်လၢအဂီၤလီၤဒီး ပတ့လိာ်သးတဘၣ်အါဘၣ်နီၤ. အဃိန့ၣ် အနဲၣ်ပၠးဝဲဒၣ်လၢအဂီၤကဲအံၤဒီး အဃိန့ၣ် တီဝဲဒၣ်ဒီးကျိခးတၢ်လၢအဖီခိၣ်ဒီးကါသုးကါတခါအံၤနီၤ တဲဝဲဒၣ်အတၢ်ညီအတၢ်ချ့ဒီးအဖှံ လဲၤခီခီခးခီခီ လဲၤဖဲန့ၣ်ခးဖဲန့ၣ် အဲၣ်ဒိးတဲမ့ၢ်နီၤ. ပကတဲလၢ စဒိးစဘါယဲန့ၣ်နီၤ အဝဲညီဒိၣ်မး comfortable မ့ၢ်နီၤ. အန့ၣ်န့ၣ် တၢ်မၤသးလၢခဲခဲအံၤနီၤ အမဲရကၤတဲဝဲဒၣ်လၢစုကဝဲၤသၢခါအံၤန့ၣ် ဘၣ်ဟ့ၣ်လီၤဝဲဒၣ်ကီၢ်ခံဘ့ၣ်လၢာ်ဒ်သိးသိးန့ၣ်လီၤ. အဃိသတးန့ၣ်ဒီး အမဲရကၤတီထီၣ်ဝဲဒၣ် budget နီၤ က့လၢ ကလဲၤဟ့ၣ်ဝဲတၢ်မၤစၢၤဆူ ကီၢ်ခံဘ့ၣ်အံၤ ဒ်သိးသိးန့ၣ်လီၤ. ဒ်သိးသိးနာ်က့ အဝဲဒၣ် Ukraine န့ၣ်န့ၢ်ဘၣ်ဝဲအါ ဒီးအံၣ်စရ့လးန့ၣ် ဒ်သိးပတဲန့ၣ် တလိၣ်ဘၣ်ထဲန့ၣ်ညါဘၣ် တၢ်အိၣ်လၢအိၣ်ပှဲၤဖးရၤလံ. မ့ၢ် Ukraine အိၣ်နီတမံၤဘၣ်နီၤ ကသါနၤဒ်ခံကိးထံၣ်ဒဲးကိးဆူၣ်ဒဲးလီၤနီၤ. အဝဲဒၣ်တၢ်ဘၣ်မုာ်မ့ၢ်အီၣ်တစဲးန့ၣ် တၢ်ဘၣ်မုာ်မ့ၢ်အီၣ်နီၤကီ Joe Biden တစဲးဖိဒ်တနၤ အဝဲ Ukraine နာ်က့ အ oxygen လိၤယလီၤ ယိၣ်မိၣ်သးန့ၣ်နီၤ. အဝဲန့ၣ်တၢ်မၤသးနီၤ လၢပတဲဘၣ်န့ၣ်လီၤသးဒီးအလဲၤက့ၤန့ၣ်လီၤနီၤ. ဒီးတၢ်ဒုးအီၤဒ်တဝံၤဒံးဘၣ် ဒီပုၢ်ဝဲၢ်နီၤ. ဒ်န့ၣ်အသိးနီၤ တဟါညါအံၤဒ်တၢ်ကစီၣ်ဒီး ယဆိကမိၣ်သးလၢ တဲလဲၤတဲက့ၤလၢတနံၤညါအ update သးဒ်လၢပ share န့ၣ်လီၤသးဒ်အိၣ်ဝဲဒၣ်ပှဲၤပှဲၤန့ၣ်န့ၣ်လီၤနီၤ. ယကွၢ်ဝဲဒၣ် comment စဲးဖိ hello, thank you everyone, good job, thank you နီၤ. share န့ၢ်ယၤပှၤသးဂီၤဒီဒူၣ်ဒီထၢ တၢ်ဘျုးလီၤနီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲး တၢ်ဂၢၢ်ထီၣ်လံ snow လီၤလၢတၢ်လီၢ်တတီၤတီၤလံ ကွၢ်ထွဲလီၤသုတၢ်အိၣ်ဆူၣ်အိၣ်ချ့နီၤ. ပကထံၣ်လိာ်သးလၢခဲမုၢ်ဆ့ၣ်.